အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါကၠိ 3 သီ 2026 ဟါလီၤခီတၢ်ကစီၣ်န့ၣ်လီၤ. ဒီးဖဲဖဲအံၤတၢ်ကစီၣ်တဘိယဃုတၢဝဲဒၣ်အခိၣ်ထီလၢပကတဲန့ၢ်လိာ်သးဘၣ်ဃးဒီး Middle East တၢ်ကစီၣ်တၢ်ပိာ်ထွဲန့ၣ်လီၤ. မူသကိးသ့ၣ် Middle East တၢ်ကစီၣ်တၢ်ပိာ်ထွဲကအိၣ်ဝဲဒၣ် Iran သ့ၣ် Lebanon သ့ၣ် တၢ်ဒုးတၢ်ယၤသ့ၣ်တဖၣ်န့ၣ်အဂ့ၢ်န့ၣ်လီၤ. မၤသးဒ်လဲၣ် သမူသကိးသ့ၣ်ခါကဒီးလံနီၤ, တၢ်တဲတၢ်မုာ်တၢ်ခုၣ်လၢ မုၢ်ထီၣ်ခၢၣ်သး Middle East န့ၣ် တမ့ၢ်တၢ်လၢအညီညီဒ်သိးပှၤအဲၣ်တကွံမံအဘ့ၣ်ဘၣ်. ဖဲဖဲအံၤန့ၣ်ဒီးပထံၣ်ဘၣ်အသိးလံဒီး လိၤတလိၤလၢက fail နီၤ, မ့ၢ် fail န့ၣ် အဝဲတၢ်ဂ့ၢ်ကီသ့ၣ်တဖၣ်န့ၣ် ကတွံၢ်လဲၤလီၤအသးလၢတၢ်ဆၢကတီၢ်လၢအယံာ် ဒီးပိာ်ထွဲထီၣ်ခံလၢ စံးဘှါယဲဘၣ်ဒိဘၣ်ထံး ပနံာ်တၢ်ကၤမုၢ်ကျိၤဝဲၤကွာ် သိပှ့ၤထူပှ့ၤ တၢ်မနုၤတၢ်မတၤ သ့ၣ်တဖၣ်န့ၣ်စ့ၢ်ကီးန့ၣ်လီၤ. ဒီးဖဲန့ၣ် ယကတဲဆိဝဲဒၣ်လၢ ဖဲအံၤ ပကဒုးနဲၣ်ဝဲဒၣ် ယကဒုးနဲၣ်ဝဲဒၣ် video တခါသုကွၢ်နီၤ, မ့ၢ်သုထံၣ်ဧါ အဝဲဒၣ်ကဘီတဘ့ၣ်နီၤ, အပူၤကွံာ်ခံသီလၢ Tehran Iran အဝ့ၢ်ခိၣ်န့ၣ်နီၤ, အဝဲဟဲကၠီၤပၠးတၢ်ကဒီးဝဲဒၣ်ကဘီတဘ့ၣ်ဒီး နကွၢ်ဒီးကဘီ တလီၤတိၢ်လီၤဆီယဘၣ် မၤသးဒ်သိး speed boat လိၤ ဘၣ်ဆၣ်သနာ်က့ အကဲဝဲဒၣ်ကဘီလၢအကိးဝဲဒၣ် 27 Rajab မ့ၢ်နီၤ, 27 Rajab ဒီးဒုးနဲၣ်ပၠးဝဲဒၣ်ဒီး ပှၤလၢဆံးယဲတဒူၣ်န့ၣ်ဆံးလီၤနီၤ, ပှၤလၢအါပ့တလီၤဒီးအါပ့လီၤ ဘၣ်မနုၤဃိလဲၣ် တၢ်လၢ IRGC န့ၣ် အဝဲသ့ၣ်န့ၣ် အဲၣ်တၢ်ဒုးတၢ်ယၤနၤ တၢ် IRGC အသုးမ့ၢ်နီၤ, တၢ်လၢသုးအါဒၣ် အဝဲတမ့ၢ်ဆိကမိၣ်ဘၣ်ဃးလၢတၢ်တဲတၢ်မုာ်တၢ်ခုၣ်လၢစီၤနီၢ်ခိၣ်ဘၣ်. တၢ်လၢပှၤတဲတၢ်လၢစီၤနီၢ်ခိၣ်န့ၣ် အိၣ်ဒၣ်အဝဲပှၤမၤထံရူၢ်ကီၢ်သဲး ပှၤဂ့ၤထံရူၢ်ကီၢ်သဲး ပဒိၣ်ပပှၢ်တလီၢ်န့ၣ်လီၤ. မ့မ့ၢ်လၢ IRGC သုးအါဒ်န့ၣ် အဲၣ်ဒိးခးတၢ်လီၤနီၤ, ဟဲအီၤယကခးန့ၣ်, ဒီးဝဲတန့ၣ် ပှၤဘျိအီၤဒုးလီၤဖးရၤ ဘၣ်ဒိဖးရၤ လီၤစုၣ်ဖးရၤ ဘၣ်ဆၣ်သနာ်က့ဒီး အိၣ်ဒံး လၢကအဲၣ်ဒိးမၤဆၢတၢ်ဒ်န့ၣ် အဝဲသ့ၣ်တအဲၣ်ဒိးတဲတၢ်လၢစီၤနီၢ်ခိၣ်ဘၣ်. ဒီးဟဲကၠီၤပၠးဝဲဒၣ်ကဘီတဘ့ၣ်န့ၣ် speed boat နီၤ, speed boat တမ့ၢ်ဘၣ် ခီပညီအဝဲ အကိးဝဲဒၣ်လၢ mosquito fleet တရၢန့ၣ်မ့ၢ်နီၤ, နကဲတၢ်ခါအံၤလၢအသီတမံၤကိးဝဲဒၣ်မံၤလၢ 27 Rajab ဒီးသးတၢ်အိၣ်ဃာ်လၢစတီၤပူၤဒီဒူၣ်ခဲအံၤ, ဒီးအကပၤပာ်ဖျၢၣ်ပာ်ဖျၢၣ်န့ၣ် အဝဲသ့ၣ်တီဝဲဒၣ်ဒီးမျိာ်မ့ၢ်နီၤ, ဒီးစံၣ်တၢ်ဖးချ့ညါန့ၣ်ဝဲဒၣ် စံၣ်တၢ်ချ့န့ၣ် အစဲးန့ၣ် 100 knot မ့ၢ်နီၤ, 100 knot တနၣ်ရံၣ်န့ၣ် အဝဲစံၣ်တၢ်ချ့တုၤဝဲဒၣ်လၢ 185 kilometer per hour ဒီးလဲၤတၢ်န့ၢ်တုၤလၢအကံလိ700 ကန့ၣ်မ့ၢ်သု အဲၣ်ဒိးတဲဝဲ လဲၤဟဲက့ၤတဟဲက့ၤလၢၤဘၣ်သ့သ့စၢမ့ၢ်နီၤ အဝဲခးတၢ်န့ၣ် ပိၢ်စၢ်မၤသးကန့ၣ်နီၤ လဲၤခီခီကးခီခီ မ့ၢ်ဘျၢထဲလဲၣ် ဘျၢထဲလဲၣ်တဘျၢထဲလဲၣ်တသ့ၣ်ညါဘၣ် ဘၣ်ဆၣ်သနာ်က့ဒီး အဲၣ်ဒိးပာ်ဖျါထီၣ်ဝဲဒၣ်ဒီးဖဲဖဲန့ၣ် ပှၤလၢအဆံးဒူၣ်န့ၣ်ဆံးလီၤနီၤ ပှၤလၢကမျၢၢ်ထံဖိကီၢ်ဖိလၢ ခဲခဲအံၤန့ၣ် ကမျၢၢ်ထံဖိကီၢ်ဖိလၢအဝဲသ့ၣ်တဘျီခါ တနီၤလၢထီဒါဝဲဒၣ် ပဒိၣ်ပပှၢ်သ့ၣ်တဖၣ်န့ၣ် မၤသးလၢခဲခဲန့ၣ် ထီဒါတၢ်သ့ၣ်တဖၣ်န့ၣ်တဘူၣ်လၢၤဘၣ်. ပှၤမၤပျံၤအဝဲသ့ၣ်ဒီးအိၣ်က့ ပှၤဖီၣ်ဃံးအဝဲသ့ၣ်ဒီးအိၣ်က့ ခဲခဲဒီးအဝဲသ့ၣ်ဆၢကတီၢ်ဒ်န့ၣ် ဘၣ်ဝဲဒၣ်လၢ ထံၣ်ဘၣ်ဝဲဒၣ်လၢအဝဲအမဲရကၤဘျီဝဲသ့ၣ်ခးအဝဲသ့ၣ်န့ၣ် အတိၢ်အယံာ်စ့ၢ်ကီးအဃိန့ၣ် ဘၣ်သးလၢအဝဲသ့ၣ်န့ၣ်က့တအဲၣ်ဒိး ဟူးအါအါလၢၤစ့ၢ်ကီးဘၣ်မ့ၢ်နီၤ အဲၣ်ဒိးဒ်အဲၣ်ဒိးတၢ်ဆီတလဲ ဒီးကနၣ်ဝဲတၢ်ခံလၢသၢလၢတယာ်ဝဲဘၣ်လီၤမ့ၢ်နီၤ ဒီးဖဲဖဲအံၤန့ၣ် လၢ Iran န့ၣ် ပာ်ဖျါထီၣ်ဝဲဒၣ်အကဘီဝံၤအလီၢ်ခံ တၢ်တဲသကိးအိၣ်ဒီးအိၣ်တဲပြဲးပြဲးစဲးပြဲးပြဲးဒီးဝံၤအတဝံၤဘၣ်မနုၤလဲၣ် တၢ် deal နီၤ တၢ်ဃ့သ့ၣ်တဖၣ်လၢတကပၤတကပၤန့ၣ် တူၢ်လိာ်သးတသ့ဘၣ် အဖီခိၣ်န့ၣ် ဖျါသးလၢတၢ်ဒုးတဝံၤဘၣ် ဒီးဖဲဖဲအံၤန့ၣ် အဝဲ IRGC သုးနီၤ IRGC သုး ဒီးမ့မ့ၢ်ကွၢ်လၢတၢ်ကစီၣ်ပာ်ဖျါဒၣ်မ့ၢ်နီၤ CENTCOM Central Command အမဲရကၤသုးလၢလီၤအိၣ်မူဒါလၢ Middle East န့ၣ် တဲဝဲဒၣ်လၢတနံၤညါအံၤခးဝဲဒၣ် Iran အကဘီ တီသိတဘ့ၣ်နီၤ ဘၣ်မနုၤဃိလဲၣ် တၢ်အကဲကဘီသ့ၣ်တဖၣ်န့ၣ် ဟီဒုးတၢ်တပျဲဝဲသ့ၣ်လၢကဘၣ်ထီၣ်ထီၣ်လီၤလီၤဖဲန့ၣ်ဘၣ် ပှၤဟ့ၣ်အီၤဝဲန့ၣ် တကနၣ်တကနၣ်ဘၣ်ဒီးပှၤခးဝဲဒၣ် ဒီးအဝဲ Iran ကဘီတဘ့ၣ်ဘၣ်တၢ်ခးအီၤဝံၤလီၢ်ခံ Iran န့ၣ်က့န့ၣ် က့ၤခးခိၣ်ခံ က့ၤခးခိၣ်ခံစ့ၢ်ကီးဝဲဒၣ်အံၣ်စရ့လးဒီး အဝဲဒၣ်အံၣ်စရ့လးဒီးအမဲရကၤသိၣ်မှံၤကဘီတဘ့ၣ် လၢအကိးဝဲဒၣ် Panaya ခးစ့ၢ်ကီးဝဲဒၣ်န့ၣ်လီၤ. ဒီးနခးတထံၣ်ယခးတထံၣ် ဒီးတကးဒံးဘၣ်န့ၣ် အဝဲအမဲရကၤခးလီၤစ့ၢ်ကီးဝဲဒၣ် ကီၢ် Qeshm နီၤ ကီၢ် Qeshm လၢအကဲဝဲဒၣ် အိၣ်ဒၣ်ဖဲ Hormuz တဒ့စ့န့ၣ် Iran ခး Iran ဘၣ်လဲၣ် အမဲရကၤခးလီၤဝဲဒၣ် ဒီးဖဲန့ၣ် Iran နာ်က့န့ၣ် က့ၤခးခိၣ်ခံဒီးဝဲဒၣ် ခးဆၢမး ခးဆၢဒီးခးဆၢဝဲလၢ ခးဆၢဝဲဒၣ် ကီၢ်ခံဘ့ၣ်လၢအကိးဝဲဒၣ် Kuwait ဒီး Bahrain အမဲရကၤသုးဆီလီၤသးအလီၢ်ကျဲ တၢ်ပာ်လီၤဝဲဒၣ် helicopter အလီၢ်ကျဲဒီးကဘီသန့တတီၤလၢအကိးဝဲဒၣ် နီၣ်ဂံၢ်ယဲၢ်န့ၣ်လီၤ. ဒီး Iran ဟီဒုးတဲဝဲဒၣ်သးခး သးခးဝဲဒၣ် ဘၣ်ဆၣ်သနာ်က့ မ့မ့ၢ်လၢ Kuwait ဒီး Bahrain ဝဲဒၣ်ပခးပိၢ်ဖးန့ၢ်မ့ၢ်နီၤ အခးဒုးခးဝဲဒၣ်ကယဲၢ် ဘၣ်ဆၣ်သနာ်က့န့ၣ် အတၢ်တတုၤလီၤဘၣ်. ဒီးဖျါသးလၢတၢ်သံတၢ်ပှၢ်တအိၣ်ဘၣ်. ဘၣ်မနုၤအဃိလဲၣ် တၢ်ခီဖျိသးလၢ drone အဝဲမျိာ်ဟဲ ဒ်န့ၣ်အဖီခိၣ်ဒီးလၢန့ၣ် drone န့ၣ် ဘၣ်သူဝဲဒၣ် defense လၢခးဖိၣ်ဖးဝဲဒၣ် ဒီးခးဖိၣ်ဖးဝဲဒၣ်ကယဲၢ်သနာ်က့န့ၣ် အဝဲဒၣ် Iran အမျိာ်က့ခီ drone က့ခီသ့ၣ်တဖၣ်ဒီးန့ၣ် အလီၤတဲာ်ဘၣ်ဒၣ်လၢကီၢ်ပူၤဃီဒီး မၤသးလၢတၢ်ဘၣ်ယိၣ်ဘၣ်ဘှီအိၣ်အဃိသတးန့ၣ်ဒီး တဲဝဲဒၣ်လၢ Bahrain, Kuwait သ့ၣ်တဖၣ်န့ၣ် အဝဲသ့ၣ်ဘၣ်ပံာ်တံၢ်ဝဲဒၣ် ကဘီယူၤပျီတစိၢ်တလီၢ်မ့ၢ်နီၤ, ခးဃီၤဒၣ်ဖၢမုၢ်န့ၣ် မ့ၢ်လၢတၢ်လၢတၢ်အိၣ်သးတဂ့ၤဘၣ်အဖီခိၣ်န့ၣ်လီၤ. ဒီး CENTCOM တဲဝဲဒၣ်ကလဲၣ်နီၤ, CENTCOM တဲဝဲဒၣ်လၢ Iran ခးတၢ်ဒုးခးတၢ်တၢ်ကယဲၢ်ဘၣ်ဆၣ်သနာ်က့န့ၣ် တဘၣ်ဒိဘၣ်ထံးတၢ်နီတမံၤဘၣ်နီၤ, တဒ်သိးဘၣ်မနုၤလဲၣ် ပမ့ၢ်က့ၤကွၢ်န့ၣ် Iran နာ်က့ဒီး အဘၣ်သးတဲကွၢ်သးက့န့ၣ်မ့ၢ်နီၤ, အခးဝဲဘၣ်တုၤလဲၣ်တဘၣ်တုၤလဲၣ် မ့ၢ်ဟးဂီၤတုၤအဝဲသ့ၣ်ဒီး ခးဘၣ်မးမး, ခးဟးဂီၤမးမးဒီး ပမ့ၢ်က့ၤကွၢ်တၢ်ကစီၣ်ယၢ်ပာ်ယၢ်ပာ်အီၤဒ်န့ၣ် ပမ့ၢ်ကနၣ်လၢ CENTCOM လၢအမဲရကၤတခီပၤဒီး Iran ခးတဘၣ်နီတဘျီဘၣ်. သနာ်က့ ပမ့ၢ်က့ၤကွၢ်လၢတၢ်ကစီၣ်လၢ Axios နီၤ, တၢ်ကစီၣ်လၢအဂုၤအဂၤဟဲပာ်ဖျါဝဲဒၣ်ဖဲသုကထံၣ်ဝဲဒၣ်လၢ ယကဒုးနဲၣ်သု ခိၣ်တီတခါ အဝဲနီၤ Axios သ့ၣ် Bloomberg နီၤ, ဖျါသးလၢတဲဝဲဒၣ် Kuwait Air Base န့ၣ်နီၤ, Kuwait Air Base န့ၣ်ဒီး Iran အ missile န့ၣ် ဘၣ်ဝဲဒၣ် ပစီဒီမ့ၢ်နီၤ, cause ဝဲဒၣ် minor injury နီၤ, ဘၣ်ဒိဘၣ်ထံးအိၣ်ဝဲဒၣ်, ဒီး two MQ-9 Reaper လၢအကဲဝဲဒၣ် drone ခံဘ့ၣ်စ့ၢ်ကီးန့ၣ်နီၤ ဘၣ်ဒိဘၣ်ထံးဘၣ်ဟးဂီၤဝဲဒၣ်ဒီး Iran အ drone အက့ Iran အမျိာ်က့နီၤ, တမ့ၢ်လၢခးဝဲဒၣ်ဘၣ်ဖးခဲဒၣ်ဘၣ် နာ်က့လၢပှၤခးဖိၣ်ဖးချုးအဃိဒီး ဘၣ်မနုၤအဃိလဲၣ် တၢ်အဝဲခးဝဲဒၣ်လၢ base မ့ၢ်နီၤ, ခးဝဲဒၣ်လၢသုးအတၢ်လီၢ်အဃိသတးဒီး ကအိၣ်ဒၣ် drone ကအိၣ်ဒီး helicopter ကအိၣ်ဒီး ကဘီယူၤကဲန့ၣ်မ့ၢ်န့ၣ်, ဒီးအဝဲအက့ခီလီၤတဲာ်အီၤဒီး ဘၣ်ဝဲဒၣ် drone MQ-9 Reaper ခံဘ့ၣ် ကဲန့ၣ်မ့ၢ်နီၤ, ဒီးပမ့ၢ်လဲၤကွၢ်လၢ Bloomberg တၢ်ကစီၣ်ဒီးတဲဝဲဒၣ်ကဲန့ၣ်, ဒီးပမ့ၢ်လဲၤကွၢ်လၢအမဲရကၤတဲ တဘၣ်နီတမံၤဘၣ် မ့ၢ်ဝဲလဲၣ် တၢ်လၢပဘၣ်နၢ်ပၢၢ်စ့ၢ်ကီးတခါန့ၣ် အကဘၣ်ပာ်ဘၢဝဲဒၣ် မ့ၢ်ဟးဂီၤန့ၣ်ဘၣ်တဲလၢဟးဂီၤဘၣ်လီၤ. ဘၣ်ဆၣ်သနာ်က့န့ၣ် satellite သ့ၣ်တဖၣ်န့ၣ် ဒိတၢ်ဖျါခဲလၢာ်လီၤ. အိၣ်ကဒါလၢပှၤကညီကဘၣ်ဃုသ့ၣ်ညါက့ၤလၢကစၢ်လီၤ. မ့ၢ်အိၣ်ခိးကနၣ်လီၤထဲတၢ်ကစီၣ်တခါလီၤဒီး မ့ၢ်ကနၣ်လီၤထဲအမဲရကၤကထီဘိန့ၣ် အကပာ်ဘၢဝဲဒၣ်လီၤ အပာ်ဖျါဝဲတသ့ဘၣ်. ဘၣ်မနုၤလဲၣ် တၢ်ဒ်သိးပတဲန့ၣ် ဟီၣ်ခိၣ်ချၢဒီတဖျၢၣ်ဒီးကွၢ်ကၠူၣ်အီၤ ထံဖိကီၢ်ဖိကမျၢၢ်ကွၢ်ကၠူၣ်အီၤ မ့ၢ်အဝဲဒၣ်လၢ Congress နာ်က့ကွၢ်ကၠူၣ်အီၤ ပှၤကွၢ်ထံကွၢ်ဆးတၢ်ဖံးတၢ်မၤခဲလၢာ်ခဲဆ့လီၤ. အဃိသတးန့ၣ်ဒီး သ့ၣ်ညါလၢၤဘၣ် အဝဲလဲၤတၢ်ဒုးမ့ၢ်နီၤ လၢတဝံၤဒံးဘၣ်ဒီး စဲးလဲၤဝဲသးနၤ ခးခးပျဲပျဲယၤ ခးပျဲပျဲ ဆ့ၣ်နီၤတဲ ကဆ့ၣ်နီၤတဲတက့ၢ်က့ၢ်နီၤ တတဲလၢၤဘၣ်တက့ၢ်က့ၢ်ဒီး ဟဲက့ၤခးဒီးလံ. ဘၣ်မနုၤဃိလဲၣ် အဝဲဘျးလီၤသးလၢတၢ်ဒုးလၢ Lebanon စ့ၢ်ကီးမ့ၢ်နီၤ. ဖဲဖဲန့ၣ် လၢပကိးဝဲဒၣ် Joe Cat, Joe Cat မ့ၢ်နီၤ. Joe Cat န့ၣ်လၢအပူၤကွံာ်န့ၣ် အဝဲန့ၣ် ဟးထီၣ်ဝဲဒၣ်ဖဲအပူၤကွံာ်တယံာ်ဒံးဘၣ်. အဝဲဒၣ်န့ၣ် ဘၣ်တၢ်ပာ်ဖျါ ဘၣ်တၢ်ထၢထီၣ်အီၤလၢကီၢ်ခိၣ် Donald Trump စ့ၢ်ကီး အဝဲမ့ၢ်ကဲဝဲဒၣ် Donald Trump အ favorite အဝဲကဲဝဲဒၣ်တၢ်ကရၢကရိလၢထီဒါဝဲဒၣ်ပှၤပူထီၣ်လီထီၣ်အခိၣ် သနာ်က့အဝဲန့ၣ် resign နီၤ ဃ့ဟးထီၣ်ဝဲသးလၢအလီၢ်လီၤတၢ်ဖံးတၢ်မၤ ခီဖျိသးလၢအထံၣ်ဝဲဒၣ်လၢ အဝဲဒၣ်နီၤ Joe Kent န့ၣ်နီၤ အဝဲထံၣ်ဝဲဒၣ်လၢ အကီၢ်ခိၣ်တဂၤအံၤမၤတၢ်တခါအံၤ တၢ်တဘၣ်လၢၤဘၣ် တၢ်လဲၤလၢဆံချၢဒီး အတၢ်လဲၤန့ၣ် အါတလၢလၢအဃိန့ၣ် အဝဲတထံၣ်ဃုာ်ဝဲဒၣ်ဘၣ်နီၤ. အဃိန့ၣ် ဟ့ၣ်ပလီၢ်ထီဘိလီၤ ဒီးခဲခဲအံၤန့ၣ် အဝဲတဲဝဲဒၣ်ကလဲၣ်နီၤ အတဲဝဲဒၣ်လၢဘၣ်ဃးလၢ our base in Middle East is our liability နီၤ. တၢ်တဂၤအံၤန့ၣ် ယသးကဟဲတဲဝဲဒၣ်တၢ်ဟးထီၣ်အဂ့ၢ်န့ၣ် ယသးတဲတဲတဲလၢတလၢလံဒီလါလံလီၤ ယတဲဃုာ်တမုာ်လီၤ. ကဲ အဝဲတဲဝဲဒၣ်လၢ သုးတဘၣ်သုးတပူၤလီၤ ကဲ ယကတဲယဲမ့ၢ်နီၤ. အဝဲတဲဝဲဒၣ်ကဲအံၤ Joe Kent တဲဝဲဒၣ်နီၤ တၢ်လၢအမဲရကၤသုးလဲၤဆီလီၤသးလၢ Middle East န့ၣ် အကဲဝဲဒၣ်တၢ်စုလီၢ်ခီၣ်ခိၣ်ဖးဒိၣ်တခါလၢအမဲရကၤပာ်လီၤတ့ၢ်ဝဲဒၣ်လၢ တၢ်ဒီသဒၢဝဲဒၣ်သိၣ်မှံၤလၢပှၤပူထီၣ်လီထီၣ်တၢ်ဖိသ့ၣ်တဖၣ်န့ၣ်လီၤ. ဒုၣ်ဒါလၢအမ့ၢ်ဝဲဒၣ်ပှၤပူထီၣ်လီထီၣ်တၢ်ဖိသ့ၣ်တဖၣ် ပှၤဖီၣ်တၢ်စုတၢ်ဝဲၤ မၤတၢ်စုဆူၣ်ခီၣ်တကးသ့ၣ်တဖၣ်န့ၣ် အဃိသတးန့ၣ် မ့ၢ်နီၤ အမဲရကၤန့ၣ် ဘၣ်လဲၤဆီလီၤဝဲဒၣ်အ base နီၤ အသုးတၢ်လီၢ်တၢ်ကျဲသ့ၣ်တဖၣ်လၢအသိၣ်မှံၤထံကီၢ် လၢတၢ်ဒီသဒၢဝဲဒၣ် သိၣ်မှံၤ ဒီးတၢ်ဒုးထီဒါ တၢ်ခီပညီတၢ်ထီဒါဝဲဒၣ် ပှၤပူထီၣ်လီထီၣ်တၢ်ဖိသ့ၣ်တဖၣ်န့ၣ်လီၤ. အဃိသတးန့ၣ် လၢတၢ်အိၣ်သးလၢတၢ်ဒုးမုၢ်မဆါတနံၤညါအံၤ Iran ခးဝဲဒၣ် base သ့ၣ်တဖၣ်န့ၣ် တကပၤပၤတကပၤပၤ ဘျီဒီးဟးဂူာ်ဟးဂီၤ တၢ်ဘၣ်ဒိဘၣ်ထံးအကတၢၢ်နီၤ စံးဒၣ်ဒိ အကတၢၢ်လၢအဝဲသ့ၣ်န့ၣ် safety လၢအဂီၢ်မ့ၢ်တအိၣ်လၢၤဘၣ်သပှၢ်ကတၢၢ် န ခီပညီ ပဘၣ်ကွၢ်က့ၤ ပဘၣ်ကွၢ်တကပၤလၢ Iran စ့ၢ်ကီးလၢအဝဲ အခးဝဲဘၣ်မ့ၢ်ဂ့ၤ တခးဝဲဘၣ်မ့ၢ်ဂ့ၤ as long as တၢ်ဒုးမ့ၢ်တဝံၤဝဲန့ၣ် အကမၤဝဲကဲမးမးလီၤ. အဃိန့ၣ် တၢ်ပူၤဖျဲးလၢအမဲရကၤ military base သ့ၣ်တဖၣ်န့ၣ် မ့ၢ်တအိၣ်လၢၤဘၣ် ဘၣ်ပာ်ခူသူၣ်သး ဘၣ်သုးတဒၢအသးကဲကဲန့ၣ်န့ၣ် ခီပညီ ဘၣ်ဝဲဒၣ်လၢက face ဝဲဒၣ်လၢတၢ်ဒီသဒၢဝဲဒၣ် ဒီးကဒုးဆူၣ်ထီၣ်ဝဲဒၣ် Iran အဂံၢ်အဘါဘၣ်ဖုးန့ၣ်လီၤ. အဃိန့ၣ် တဲဝဲဒၣ်သးတဲလၢအခီၣ်ထံးလံ တၢ်ဒုးတခါအံၤလၢ Middle East တၢ်ဆှၢလီၤဝဲဒၣ်သုး ကလဲၤဒုးဒၣ်လၢခီၣ်ကျဲမ့ၢ်မတၤမတၤန့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မးန့ၣ်လီၤ. ဒီးအဝဲန့ၣ် ခီပညီလၢအကျိၤအကျဲ တၢ်လၢနအိၣ်ဝဲဒၣ်လၢပှၤဂဲၤထံရူၢ်ကီၢ်သဲးအကျါ ပှၤပဒိၣ်ဝဲမၤတၢ်ဖိကျါန့ၣ် ပှၤလၢအမၤဘူဝဲဒၣ်န့ၣ်သ့ၣ်ညါလီၤ. အဝဲ ပှၤမ့ၢ်သူနဘၣ်သူပှၤဝဲခံလီၤ. ပှၤမ့ၢ်ဝါနဘၣ်ဝါ နမၤလီၤဆီလိာ်သးတဂၤ အဒိ နကအိၣ်ဝဲဒၣ်လၢ နကကွၢ်လီၤမဲာ်လၢ ဝါတဝါ kitchen နီၤ table တဖျၢၣ်ဘၣ် ကိၣ်ဘၣ်နၢ်ကအိၣ်အဂၤ 10 လၢန့ၣ် နွံဂၤဃိးဂၤထံၣ်ဝဲဒၣ်လၢအါတမံၤဃီလီၤ ပကဘၣ်မၤက့လီၤ မ့ၢ်အီၣ်ဒီးအီၣ်တကိး, မ့ၢ်အီၣ်ဘၣ်ဒီးအီၣ်ဘၣ်တကိး ပမ့ၢ်မၤက့ပမၤတကိး, န့ၣ်ဒုးနတအဲၣ်ဒိးအီၣ်ဘၣ်, န့ၣ်ဒုးတအဲၣ်ဒိးအီၣ်ဘၣ်, ဒီးနအဲၣ်ဒိးမၤတၢ်ဂ့ၤလၢထံဖိကီၢ်ဖိကမျၢၢ်ဖိ ဒူသဝီတၢ်လဲၤထီၣ်လဲၤထီၣ်ထံကီၢ်အဂီၢ်လီၤ. သနာ်က့ပှၤနွံဂၤဃိးဂၤ မ့ၢ်တထံၣ်ဃုာ်ဒီးနၤဘၣ် နအိၣ်လီၢ်ခံဂၤမ့ၢ်ဂ့ၤတဂၤမ့ၢ်ဂ့ၤန့ၣ် နဖျိးလီၤ. တန့ၢ်ဘၣ်. အဃိန့ၣ် တၢ်လၢညီနုၢ်အမၤသးလၢတၢ်ခူသူၣ်လၢပှၤဂဲၤထံဂဲၤကီၢ် ပှၤဂဲၤထံရူၢ်ကီၢ်သဲး မ့ၢ်ပှၤမၤတၢ်တခါခါန့ၣ် အါတက့ၢ်အကိာ်ပူၤန့ၣ် အိၣ်အသးကဲန့ၣ်မး. အဃိန့ၣ် အဝဲအီၤဒုးတချုးလၢပှၤကဟီၣ်ဟးထီၣ်ဘၣ်န့ၣ် အဝဲ resign ဆိဝဲဒၣ် Joe Kent န့ၣ်မးနီၤ. အဝဲ resign ထီၣ်ဝဲဒီး အဝဲဒၣ်အတၢ်ထံၣ်အီၤန့ၣ် တအဲၣ်ဒိးကဲမၤကဲဒံးဘၣ်. ဒီးဖဲမ့ၢ်တဲဒၣ်ပှၤနာ်ကတဲဒီးဝဲဒၣ် တအဲၣ်ထံအဲၣ်ကီၢ်ဘၣ် မနုၤမတၤနီၤ. ဒီးတၢ်လၢတၢ်အဲၣ်ထံအဲၣ်ကီၢ် တၢ်လၢပှၤအဲၣ်ထံအဲၣ်ကီၢ်သးမ့ၢ်န့ၣ် အဝဲအိၣ်အမျိုးမျိုးက့ ဘၣ်ဂၤန့ၣ် အဲၣ်ထံအဲၣ်ကီၢ်လဲၤကိးလီၤနာ်က့န့ၣ် လၢတၢ်လီၢ်ခံန့ၣ် corrupt လဲၤလိၤလီၤ. အီၣ်ကျိၣ်အီၣ်စ့လဲၤလိၤလီၤ. ထးခိၣ်ဘ့ၣ်လၢမဲာ်ညါန့ၣ် ပကမၤတၢ်လၢပထံကီၢ်ပှၤကလုာ်အဂီၢ်လီၤ ပအဲၣ်ပပှၤကလုာ်လီၤ ဒ်သိး မ့ၢ် America Great Again, America First ဘၣ်ဆၣ်သနာ်က့ တၢ်လီၢ်ခံအီၤဒ်န့ၣ် လဲၤဃုသ့ၣ်ညါက့ၤ အဝဲ တၢ်လၢ corrupt သ့ၣ်တဖၣ်န့ၣ် အိၣ်ဒီဒူၣ်အထၢလီၤ. အဃိန့ၣ် ယတအဲၣ်ဒိးတဲဘၣ်ဃးအမဲရကၤထံရူၢ်ကီၢ်သဲးအါအါဘၣ်. ယသ့ၣ်ညါအိၣ် သနာ်က့ ယတအဲၣ်ဒိးတဲအါဘၣ် ယ focus အဝဲဒၣ်လၢ ပှၤ ထံကီၢ်ဂၤတၢ်ကစီၣ်လၢအပာ်ဖှိၣ်အသးဒီးဘၣ်ထွဲဘၣ်ဃးဝဲဒၣ်တၢ်အိၣ်သးမုၢ်မဆါန့ၣ် ယတၢ်ဒုးတၢ်ယၤ ပမ့ၢ်ဘၣ်ဆွံနုာ်တကဲးကဲးဒီး ပကဆွံနုာ်နီၤ ပမ့ၢ်တဲထဲအမဲရကၤထံရူၢ်ကီၢ်သဲးန့ၣ် ပှၤအမဲရကၤထံရူၢ်ကီၢ်သဲးဆူၣ်မးနီၤ နမ့ၢ်တဲတဲန့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် ပှၤကညီန့ၣ် အ့ၣ်လိာ်အသးဒီး မၤသံလိာ်အသးလၢထံရူၢ်ကီၢ်သဲးအဃိန့ၣ်လီၤ. ဖဲအံၤ ကဲ လၢတၢ်အိၣ်သးဒ်အံၤအဖီခိၣ်န့ၣ် ယကတဲဝဲဒၣ်ဒ်အံၤ လၢ မ့ၢ်ဘၣ်ဃးလၢ Lebanon ဃီမးနီၤ ဖဲမဟါကအုပတဲဝဲဒၣ်ဝံၤလံ ကီၢ်ခိၣ် Donald Trump သးတဲဝဲဒၣ် Bibi ဝံၤလံနီၤ Bibi န့ၣ် ကဲဝဲဒၣ် Netanyahu မးနီၤ သးတဲဝဲဒၣ် Bibi ဝံၤလံ Bibi အၢၣ်လီၤသးလံလၢအကထုးဝဲဒၣ်သုး ခီပညီန့ၣ် U-turn မးနီၤ U-turn ဟဲက့ၤဃၣ်ခိၣ်ဂ့ၢ်ဟဲက့ၤလီၤဒါက့ၤ ဘၣ်ဆၣ်သနာ်က့န့ၣ် satellite လဲၤဒိလီၤဝဲဒၣ်န့ၣ် တ U-turn ဘၣ် ကဘီယူၤယီၢ် drone ကဘီယူၤသ့ၣ်တဖၣ်ဒီး ယူၤဂ့ၢ်ဝီသးလဲၤခးတၢ်လဲၤဘိးတၢ်ဖဲလီၢ်လီၢ်လီၤ. ဒ်သိးပတဲန့ၣ် တၢ်တဲတၢ်မုာ်တၢ်ခုၣ်ဒီး တဲဝဲဒၣ် ceasefire ကဲထီၣ်လံ အိၣ်ဒၣ်လၢကလံၤကဘျံးအလိၤလီၤ. ဘၣ်ဘၣ်လၢလံၤကဘျံးလိၤမးအိၣ်လီၤ အိၣ်လီၤထဲ social media အဖီခိၣ်ကဲန့ၣ်မ့ၢ်န့ၣ် တၢ်လီၢ်ခံအီၤပှၤခးလဲၤလိၤ ဒီးမၤသးဒ်လဲၣ် ပကထံၣ်ဘၣ်ဝဲဒၣ်လၢတၢ်ဟူးတၢ်ဂဲၤတခါလၢ UN UN peacekeeper UN အသုးန့ၣ် နုာ်လီၤဝဲဒၣ်ကယီကယီလံန့ၣ်လီၤ. ဒီးဖဲဖဲအံၤယကဒုးနဲၣ်ဝဲဒၣ်နီၤ လၢအခီၣ်ထံးဟဲက့ၤတၢ်ဖဲကဲ တၢ်ဂီၤတခါန့ၣ် ဘၣ်ဃးဝဲဒၣ်လၢပှၤခးဝဲဒၣ်ကဘီလီၤ ပှၤခးကဘီဂ့ၢ်မးနီၤအံၤ ကဲနီၤ သုကထံၣ်ဝဲဒၣ်ဖဲဖဲအံၤ တၢ်လၢ UN အသုး UN အကါ UN အ uniform န့ၣ် လီၤဆီယဲၢ်နီၤ ဘၣ်မနုၤဃိလဲၣ် အဝဲသ့ၣ်အီၤန့ၣ် ကဲဝဲဒၣ်လၢ US peacekeeper န့ၣ် တမ့ၢ်သုးလၢဘၣ်ဒုးတၢ်ဘၣ် သုးလၢဘၣ်ဒီသဒၢတၢ်မ့ၢ်န့ၣ်မးနီၤ တမ့ၢ်လၢ skill လၢကဒုးတၢ်န့ၣ် တအိၣ်စ့ၢ်ကီးဘၣ် သနာ်က့လၢတၢ်ဒီသဒၢအဂီၢ်န့ၣ် အဝဲသ့ၣ် under policy တၢ်သိၣ်တၢ်သီဖီလာ်န့ၣ် ကဘၣ်မၤဝဲဒၣ်န့ၣ်လီၤ. ဒီးဖဲန့ၣ်ကထံၣ်ဝဲဒၣ်ကါတခိၣ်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 ဝါပာ်နီၤ လဲၤလီၤဝဲဒၣ် လၢကီၢ်ဆၢလၢအံၣ်စရ့လးဒီး Lebanon လၢတၢ်ဒုးဆူၣ်အလီၢ်န့ၣ်လီၤ. အကျိဒုးအိၣ်က့မးနီၤ သနာ်က့ပှၤဒိၣ်အကျိအိၣ်နာ်က့ခးကြီန့ၢ်ဘၣ်ဒီး ပတၢ်မ့ၢ်ဟ့ၣ်အခွဲးလၢကဘၣ်ခးလၢတၢ်ဒီသဒၢအဂီၢ်ဒီးကဘၣ်ခးမးနီၤ လၢအဝဲကလဲၤဝဲနုာ်လီၤလၢကါဒီးကခးလီၤသးလၢပှၤကျါဒုးတန့ၢ်ဘၣ်နီၤ သနာ်က့ပှၤမ့ၢ်ခးအီၤဒုးဒီး မ့ၢ်ဘၣ်ခးဆၢဒီးခးဆၢဝဲဒၣ်ကဘၣ်န့ၢ်စ့ၢ်ကီးမးနီၤ ဒီးဖဲဖဲန့ၣ်န့ၣ် အဝဲတဲဝဲဒၣ်ကဲအံၤနီၤ ခဲကဲ UN လဲၤဝဲနုာ်လီၤလံ ကယီကယီနာ်က့တမ့ၢ်အါဒံးဘၣ်နီၤ ဘၣ်မနုၤဃိလဲၣ် အဝဲသ့ၣ်ဃ့ တၢ်မ့ၢ်ဃိဒီးထံၣ်ဝဲဒၣ်လၢအံၣ်စရ့လးန့ၣ် မ့ၢ်ဃိဒီး UNSC တၢ်အိၣ်ဖှိၣ်ဖဲမုၢ်ဟးထီၣ်မဟါကအုန့ၣ်ဒီး ဖရၣ်စ့ၣ်နာ်က့န့ၣ် ဟ့ၣ်ပလီၢ်စ့ၢ်ကီးဝဲဒၣ်လၢ ခီပညီ အံၣ်စရ့လးန့ၣ် အလီၢ်တအိၣ်လၢကဘၣ်လဲၤ ဒုးတၢ်ဒီးထီၣ်ဟံးန့ၢ်ဝဲဒၣ် Lebanon အတၢ်လီၢ် တကဒါတကဒါ လဲၤကူၣ်ယဲန့ၣ် အလီၢ်တအိၣ်ဘၣ်မးနီၤ အဃိလဲၣ် ကဲ နတဲလၢနဒုးတၢ်လၢတၢ်ဒီသဒၢ တၢ်ဒီသဒၢနသးအဂီၢ်န့ၣ် အမ့ၢ်တၢ်ကယၢၤ သနာ်က့လၢနဒုးတၢ်လၢတၢ်ဒီသဒၢသးအဂီၢ်ဒီး နထီၣ်ဟံးန့ၢ်ပှၤကီၢ်တက့ၢ်က့ၢ်တက့ၢ်က့ၢ်ဒီး နထီၣ်လဲၤကူၣ်လၢယဲန့ၣ်ဟီဒ်န့ၣ် အတဘၣ်စ့ၢ်ကီးဘၣ် အလီၢ်တအိၣ်စ့ၢ်ကီးဘၣ် တဲဝဲဒၣ်ကဲန့ၣ် ပမ့ၢ်က့ၤကွၢ်က့ၤဟီဒ်န့ၣ် Lebanon ဟီဒ်န့ၣ် ဘၣ်တၢ်ဟ့ၣ်လီၤလၢ ဖရၣ်စ့ၣ် ဖရၣ်စ့ၣ်ပၢလၢညါ အဃိန့ၣ်ဒီးမ့ၢ်တဲန့ၣ် ဘၣ်တၢ်ဂုၤကယၤဒီးဘၣ်တၢ်ကွၢ်ထွဲအခံလၢ မ့ၢ်ဖရၣ်စ့ၣ်ဟ့ၣ်လီၤဝံၤလီၤဒီး ဖရၣ်စ့ၣ်တကွၢ်ထွဲလၢအခံနီတစဲးတမ့ၢ်ဘၣ်. အဃိန့ၣ် တၢ်ဒ်လဲၣ်ဒ်လဲၣ် တၢ်ဘၣ်ဒိဘၣ်ထံး တၢ်မနုၤတၢ်ဟုကယာ်န့ၣ် ကဘၣ်ဟဲဒုးဝဲဒၣ်လၢဖရၣ်စ့ၣ်ဒံး. အဃိန့ၣ် ဖရၣ်စ့ၣ်အဆီၣ်သနံးဝဲဒၣ် အဃိန့ၣ် ဖရၣ်စ့ၣ်ဒီးအံၣ်စရ့လးဒီးဘၣ်လိာ်သးစ့ၢ်ကီးဘၣ် ခဲကဲခီဖျိသးလၢ Lebanon အတၢ်ဟူးတၢ်ဂဲၤခဲခဲမ့ၢ်နီၤ. ဒီး လၢတၢ်အိၣ်သးဒ်အံၤဖီခိၣ်န့ၣ်နီၤ UN နာ်က့န့ၣ် အဝဲသ့ၣ် ပျဲလီၤစ့ၢ်ကီးဝဲဒၣ် peacekeeper သုးသ့ၣ်တဖၣ်န့ၣ် လၢကလဲၤလီၤဝဲဒၣ်လၢ က control ဝဲဒၣ်တၢ်ဘၢၣ်စၢၤ လၢခီပညီ Hezbollah ဒီးအိၣ်ဖဲန့ၣ်က့, ခီဖျိသးလၢ Hezbollah အဃိန့ၣ် အံၣ်စရ့လးဘၣ်ဟဲထီၣ်မ့ၢ်ဧါ, တဲဝဲဒၣ်န့ၣ် ဒ်သိးလၢအဝဲ Hezbollah သုတခးဒၣ်န့ၣ် အံၣ်စရ့လးသုတဟဲထီၣ်လၢန့ၣ် အဝဲ UN peacekeeper သုးတရၢန့ၣ် ကဘၣ်အိၣ်ဝဲဒၣ်လၢတၢ်ဘၢၣ်စၢၤ take control ယဲန့ၣ်မ့ၢ်မ့ၢ်နီၤ. သနာ်က့န့ၣ်န့ၣ် ဃ့ဝဲဒၣ်တၢ်ဂ့ၢ်ဖဲအံၤစှၤထံကီး တၢ်တထံၣ်န့ၣ် တဲဝဲဒၣ် UNSC တၢ်ကလုၢ်မ့ၢ်လီၤဝဲဒၣ်လၢကဲ 100% နီၤ completely လၢအဝဲ UN အသုး peacekeeper သ့ၣ်တဖၣ်န့ၣ် နုာ်လီၤဝဲဒၣ်အါထီၣ်လဲၤဟီၣ် ဆီလီၤသးဟီၣ် control ဟီၣ်နီၤ ခီပညီန့ၣ်န့ၣ် ကဲန့ၣ်သ့လံဘျီဒ်န့ၣ် အဆိကမိၣ်ဝဲဒၣ်လၢ UN peacekeeper မ့ၢ်အိၣ်လၢတၢ်ဘၢၣ်စၢၤန့ၣ် Hezbollah ခးလီၤတၢ်တဘူၣ်လၢၤဘၣ်, ဒီးအံၣ်စရ့လးန့ၣ်က့ၤခးထီၣ်တၢ်တဘူၣ်လၢၤဘၣ် အဝဲသ့ၣ် အဝဲ UN အသုးအိၣ်တၢ်ဘၢၣ်စၢၤက control တၢ်မ့ၢ်ဧါ, ဆိကမိၣ်ဒ်န့ၣ် ဘၣ်ဆၣ်န့ၣ် သုမ့ၢ်သ့ၣ်နီၣ်က့ၤလၢအပူၤကွံာ်န့ၣ် Hezbollah ဒုးလီၤအသးလၢ Lebanon ကီၢ်ဆၢဒီးအံၣ်စရ့လးကီၢ်ဆၢန့ၣ် UN peacekeeper လၢအိၣ်ဝဲဒၣ်လၢအ line န့ၣ် ပှၤဆီလီၤဃာ်န့ၣ် စံၣ်တမှံအံၣ်စရ့လးတခဲဘၣ် အံၣ်စရ့လးခးဝဲသ့ၣ်တၢ်လီၢ်အတီၤလီၤပှီၤဒီး ဒီးခဲကဲဝဲဟဲက့ၤကဒါဒီးလံ ဟဲက့ၤကဒါဒီးဘျီဒီး ကမၤကဒီးဝဲဒၣ် တၢ် က keep ဝဲဒၣ် control လၢပှၤခံဂၤ ဘၢၣ်စၢၤလၢ Hezbollah ဒီးအံၣ်စရ့လး ပကကွၢ်ထံၣ်မၤသးဒ်လဲၣ်နီၤ. အဃိ UNSC ဟ့ၣ်ဝဲဒၣ်တၢ်ကလုၢ်လီၤလၢမ့ၢ် သုဘၣ်လဲၤလီၤ သုဘၣ်လဲၤလီၤ သုဘၣ်ဟံးဝဲဒၣ်မူဒါဖဲန့ၣ် draw ဝဲဒၣ်ပှၤခံဂၤလၢတၢ်ဘၢၣ်စၢၤန့ၣ်လီၤ. ဘၣ်ဒီးတဲဝဲဒၣ်မ့ၢ်ဒ်န့ၣ်သပှၢ်ကတၢၢ်ဒီး အဝဲ ကဝဲသ့ၣ်ကဆှၢလီၤအါထီၣ်ဝဲဒၣ်အသုးဒီးကဆီလီၤဝဲဒၣ်အတီၤသ့ၣ်တဖၣ် လၢလၢပှဲၤပှဲၤမ့ၢ်နီၤ. ဒီးအဂၤတခါ အဂၤတမံၤခံဆံခံအံၤန့ၣ် တဲဝဲဒၣ်လၢခံကပၤလၢ ကဘၣ်တူၢ်လိာ်စ့ၢ်ကီး စံးဒၣ်န့ၣ်ဒီး UN peacekeeper ကလဲၤလီၤအဂီၢ်န့ၣ် UN သုးကလဲၤလီၤအဂီၢ်န့ၣ် Hezbollah မ့ၢ်ဂ့ၤ အံၣ်စရ့လးမ့ၢ်ဂ့ၤ ခံကပၤလၢာ်န့ၣ် ကဘၣ်တူၢ်လိာ်စ့ၢ်ကီး စံးဒၣ်န့ၣ်ဒီး ကဘၣ်ပျဲဟ့ၣ်ဝဲဒၣ်အခွဲးလၢ UN အသုးန့ၣ် ကဘၣ်အိၣ်ဝဲဒၣ်လၢအဝဲသ့ၣ်ဘၢၣ်စၢၤ. အဃိန့ၣ် ဒ်သိးလၢ Hezbollah နာ်က့န့ၣ် တဘၣ်ဟဲလီၤလၢၤဘၣ်, တဘၣ်ခးလီၤတၢ်လၢၤဘၣ်, ဒီးအံၣ်စရ့လးနာ်က့ တဘၣ်ခးတၢ်လၢၤဘၣ်, တဘၣ်ထီၣ်အါထီၣ်တၢ်လီၢ်လၢၤဘၣ် ကန့ၣ်မ့ၢ်နီၤ. ခံကပၤလၢာ်မ့ၢ်အၢၣ်လီၤမးဒီး အဝဲသ့ၣ်န့ၣ် ကလဲၤဆီလီၤဝဲဒၣ်အလီၢ်ကဲ ဂၢၢ်ကျၢၤအသီတဝီဒီးန့ၣ်လီၤ. ဘၣ်မနုၤလဲၣ် ခဲကနံၣ်ဆီဝဲတသ့လၢၤဘၣ်, တၢ်စံၣ်ဖးယံာ်လံ, တၢ်တဲန့ၣ် လၢမဟိက Gaza တၢ်ဒုးဝံၤလီၢ်ခံဒီး Hezbollah ခးလီၤအသးဒီးအံၣ်စရ့လးန့ၣ် အဝဲ UN အတီၤလီၤပှီၢ်တၢ်လီၤပှီၢ်စံၣ်နီၤ ခဲကဟဲက့ၤကဒါဒီး ဒ်သိးပတဲန့ၣ်မ့ၢ်နီၤ. အဃိန့ၣ် အဝဲသ့ၣ်အမူဒါလၢကဘၣ်မၤဝဲဒၣ်ဒီးဃုကျဲသးလီၤ ကမၤဘၣ်ဝဲအဂီၢ်, သနာ်က့ကမၤဝဲနာ်က့ တၢ်ဒီသဒၢလၢအဂီၢ်ကဘၣ်အိၣ်, ဒီးတၢ်အုၣ်ကီၤသးလၢကဘၣ်အိၣ်, တၢ်သိၣ်တၢ်သီတၢ်ဘျၢလၢကဒီသဒၢဝဲသ့ၣ်အဂီၢ်ကဘၣ်အိၣ်စ့ၢ်ကီးန့ၣ်မ့ၢ်နီၤ. ဒီးသၢခါတခါန့ၣ် တဲဝဲဒၣ် အဝဲ ပှၤဖီၣ်တၢ်စုကဝဲၤ ခီပညီ ဖီၣ်တၢ်စုကဝဲၤကဘၣ်န့ၢ်စ့ၢ်ကီး စံးဒၣ်န့ၣ် ဒ်သိးပတဲန့ၣ်မ့ၢ်နီၤ UN ဒ်အအိၣ်ဒီးအကျိ ဒၣ်ဝဲလၢအကါလိၤအကစၢ်လိၤဒ်အိၣ်, သနာ်က့အဝဲဟးခးကြီတၢ်န့ၣ်ဘၣ် စံးဒၣ်န့ၣ်ဒီး အဝဲကခးစၢၤ Hezbollah ဒီး အဒိလဲၤတၢ်မဲာ်ညါ နကဆိကမိၣ်လၢ ယလဲၤတၢ်မဲာ်ညါ ယမၤတၢ်ဒီသဒၢနာ်က့ ယကဘၣ်ခးဝဲဒၣ်အံၣ်စရ့လးန့ၣ် ပှၤတထံၣ်ထွဲဘၣ်, ယဘၣ်ခးနာ်က့ Hezbollah ဒီးပှၤတထံၣ်ထွဲဘၣ် ကဲန့ၣ် တန့ၢ်စ့ၢ်ကီးဘၣ်မ့ၢ်နီၤ. ခီပညီအဝဲမ့မ့ၢ်ဘၣ်လၢ ကဲ Hezbollah ခးအီၤမ့ၢ်ဂ့ၤ အံၣ်စရ့လးမ့ၢ်ခးအီၤမ့ၢ်ဂ့ၤ လၢတၢ်ကဟဲဘၣ်အဂီၢ်န့ၣ် အဝဲသ့ၣ်န့ၣ် ကဘၣ်န့ၢ်ဝဲဒၣ်တၢ်ခွဲးတၢ်ယာ်လၢကခးဆၢတၢ်စ့ၢ်ကီး ကန့ၣ်မ့ၢ်နီၤ. သနာ်က့ထဲဒၣ်လၢခးဆၢတၢ်န့ၣ်လီၤ. ခးဆၢတၢ်န့ၣ်လၢပှၤမ့ၢ်ခးအီၤမး အဝဲခးဆၢတၢ်န့ၣ် ကန့ၣ်မ့ၢ်နီၤ. မ့မ့ၢ်လၢအဝဲကလဲၤခးစၢၤပှၤတဂၤမတဂၤတၢ်န့ၣ်တန့ၢ်ဘၣ်. တၢ်စုထီၣ်ဝဲလၢပှၤတဒုးသူအပိၢ်စၢ်ကန့ၣ်မ့ၢ်ဘၣ်မ့ၢ်နီၤ. အဲၣ်ဒိးတဲဝဲဒၣ်ကန့ၣ် အဃိန့ၣ် အဝဲဃ့ထီၣ်စ့ၢ်ကီးဝဲဒၣ်လၢ တၢ်မ့ၢ်ဟ့ၣ်အဝဲသ့ၣ်တၢ်ခွဲးတၢ်ယာ်လၢ ခီပညီတၢ်ဒီသဒၢကနီၢ်ကစၢ်သးအဂီၢ်လၢမ့ၢ်ဘၣ်ခးန့ၢ်န့ၣ် အဝဲသ့ၣ်ခးမ့ၢ်န့ၢ်န့ၣ်ဒီး တၢ်တခါအံၤ တၢ်အုၣ်ကီၤသးစဲမ့ၢ်အိၣ်ဘၣ်ဒီး အဝဲသ့ၣ်ကလဲၤလီၤဆှၢအီၤထီၣ်ဝဲဒၣ်အသုးဒီးကဆီလီၤဝဲဒၣ်အတီၤသီတဘျီလၢကမၤ ခီပညီကမၤဃံးထီၣ်ဝဲဒၣ် ဘၣ်ဆၣ်န့ၣ် ဘၣ်အိၣ်ခိးဝဲဒၣ်လၢတၢ်အၢၣ်လီၤကကဲထီၣ်, တၢ်အၢၣ်လီၤခဲကဲဒ်သိးပတဲန့ၣ် peace အဝဲဒၣ် ceasefire တခါန့ၣ် ဒ်သိးပတဲန့ၣ် အအိၣ်ဒၣ်လၢ social media ပူၤဒီးလၢ ပှၤ post လီၤဝဲဒၣ်လၢ social media platform ပူၤ တၢ်နီၢ်ကီၢ်တမ့ၢ်တမ့ၢ်တၢ်လီၢ်ခံအီၤခးလၢဂုၢ်, အဃိသတးန့ၣ်ဒီး တၢ်တလီၤတံၢ်တၢ်တလီၤဆဲးနီတပူၤဘၣ်. လၢတၢ်အိၣ်သးဒ်အံၤအဖီခိၣ်န့ၣ် ပကကွၢ်ထွဲဒီးဝဲဒၣ်တထံၣ်ဒီးဘၣ်ဃးလၢတၢ်ဂ့ၢ်တခါအံၤ ဘၣ်မနုၤဃိလဲၣ်ခဲခဲအံၤန့ၣ် တၢ်ဒုးလၢ Iran တၢ်ဒုးလၢ Middle East န့ၣ် တဝံၤညီညီဘၣ် တကဲထီၣ်ဝဲဒၣ်ညီညီဘၣ်အဖီခိၣ်န့ၣ်, ဒီးခဲခဲအံၤ Russia ဒီး Ukraine တၢ်ဒုးန့ၣ် က့ၤဆူၣ်ထီၣ်ဝဲဒၣ်အဖီခိၣ်န့ၣ် သိဟဲက့ၤပှ့ၤထီၣ် သိအပှ့ၤဟဲက့ၤထီၣ်ထီၣ်ဒါလံနီၤ. ဘၣ်မနုၤဃိလဲၣ် တၢ်သ့ၣ်တဖၣ်အံၤလီၤ လၢမၤဘၣ်ဒိဘၣ်ထံးဝဲဒၣ်စံးဝဲယမုၢ်ကျိၤဝဲၤကွာ်ပနံာ်တၢ်ကၤမ့ၢ်နီၤ. အဝဲတၢ်တခါလၢပဘၣ်နၢ်ပၢၢ်စ့ၢ်ကီးန့ၣ်လီၤ. ဒ်လဲၣ်ဒ်လဲၣ်ဒီး သမူသကိးသ့ၣ်နီၤ ပကအိၣ်ခိးကွၢ်ကဒီးဝဲဒၣ်တထံၣ်လၢ ဆူမဲာ်ညါနီၤ ကမၤဒီးဝဲဒၣ်ကလဲၣ် ဘၣ်ဃးလၢ Middle East အပြဿနာတခါန့ၣ်လီၤ. တၢ်ဒုးမ့ၢ်တအိၣ်ဘၣ်ဒီး မ့ၢ်ဝံၤဒီး ကမ့ၢ်တၢ်လၢအဂ့ၤန့ၣ်လီၤ. တၢ်ဘျုးလီၤ.